ပှၤလၢအဒိးန့ၢ်ဘၣ်တဖၣ်နီၤ case န့ၣ် အိၣ်ဝဲဒၣ်တၢဖီၣ်ခွံကကွဲၢ်နီၤ, ခဲလၢာ်ခဲဆ့န့ၣ် တၢဖီၣ်ခွံကကွဲၢ်, ဒီးပှၤသံန့ၣ် အိၣ်ဝဲဒၣ် 19,299, 19,299 နီၤ, ဒီးတၢ်နီၤ ဝ့ၢ်ဖးဒိၣ်တနီၤနီၤ, အဝဲန့ၣ် corona တၢ်လီၢ်တနီၤစ့ၢ်ကီး coronavirus case အါထီၣ်နီၤ အဝဲဒီး result ဟဲက့ၤဝဲဒၣ်တဟါညါအံၤန့ၣ်နီၤ အ test ဝဲဒၣ် positive မ့ၢ်နီၤ, အဝဲဆိးက့ဒ်အိၣ်လီၤဒ်သိးပှၤဆိးက့သိးတၢ်ဘၣ်တမုာ်ဒ်န့ၣ်လီၤမ့ၢ်နီၤ, နာ်က့ အဝဲ quarantine မ့ၢ်နီၤ ကဘၣ်အိၣ်လီၤဆီဝဲလၢဒၢးခးဖျၢၣ်ကန့ၣ်မ့ၢ်နီၤ, အဃိသတးန့ၣ် case နီၤ ပှၤစးအ့ၣ်ဖိအတၢ် ပှၤစးအ့ၣ်ဖိလၢကွၢ်ဝဲဒၣ် case အဒိ သၢ coronavirus နီၤ တၢ်သးဃၢ်တခါန့ၣ် အဆီတလဲသးမ့ၢ်နီၤ mutation မ့ၢ်နီၤ အဝဲဆီတလဲသး အဆီတလဲဝဲဒၣ်အက့ၢ်ဂီၤနီၤ, ဘျီဒ်န့ၣ် တဲဝဲဒၣ်အလီၤဂာ်ဝဲဒၣ်ဒ်သိး SARS pandemic လၢအဟဲထီၣ်ဝဲဒၣ်လၢ 2003 နီၤ, 2003 န့ၣ်နီၤ SARS လၢအလီၤဂာ်ဝဲဒၣ် coronavirus အဒူၣ်အထၢတခါအံၤန့ၣ် ရၤလီၤသးလၢအဝဲန့ၣ် တရူးကီၢ်က့နီၤ, ဘျီဒ်န့ၣ် ခဲအံၤန့ၣ် ပှၤစးအ့ၣ်ဖိထံၣ်န့ၢ်ဝဲဒၣ်လၢ coronavirus ဝဲအံၤန့ၣ်နီၤ အဝဲ အဆီတလဲဝဲဒၣ်အက့ၢ်အဂီၤ ဘျီဒ်န့ၣ် အက့ၢ်အဂီၤတနီၤနီၤန့ၣ် စှၤလီၤ ပကဲဝဲဒၣ်ပှၤကညီန့ၣ်ဧါ, ပကဲဒၣ်ပှၤကညီန့ၣ်နီၤ ပ DNA န့ၣ် အိၣ်ဝဲဒၣ်လၢ ပတဲဒ်လဲၣ် အ billion ညါမ့ၢ်နီၤ, အ billion ညါ နာ်က့မ့မ့ၢ်ဒၣ် virus န့ၣ်နီၤ အ DNA လီၤဆီ coronavirus န့ၣ်နီၤ DNA န့ၣ် အိၣ်ဝဲဒၣ် 300,000 နီၤ, လီၤဂာ်ဝဲဒၣ်ဒ်သိးလံာ်ဖျၢၣ်န့ၣ် အိၣ်ဝဲဒၣ်ဖျၢၣ် 300,000 တၢ်တခါန့ၣ်ကဲဝဲဒၣ် တၢ်လၢ အ DNA န့ၣ် အိၣ် DNA န့ၣ် လၢဃီဆံတဖျၢၣ် ဘျီဒ်န့ၣ်နီၤ မ့ၢ်စးလီၤန့ၣ်နီၤ ထဲန့ၣ်ဘၣ်မ့ၢ်နီၤ တၢ်ဆါဃၢ်လၢအပူၤကွံာ်န့ၣ်နီၤ အဝဲန့ၣ် SARS န့ၣ်ယါ စးထီၣ်လၢအဟဲပၢၢ်ထီၣ်သီသီန့ၣ်နီၤ အထီၣ်ပှၤဘၣ်ညါဂီၤမုၢ်ဂီၤပၤနီၤ ဂီၤမုၢ်ဂီၤပၤဒီးပှၤသံဂီၤမုၢ်ဂီၤပၤမ့ၢ်နီၤ နာ်က့နီၤ လၢခံကယီကယီန့ၣ် တၢ်ဆါဃၢ်တခါန့ၣ် အဂံၢ်စၢ်လီၤမ့ၢ် အဂံၢ်စၢ်လီၤန့ၣ်န့ၣ်နီၤ ပှၤဘၣ်အါနာ်က့ပှၤသံစှၤလၢ မ့ၢ်နီၤ အစးလီၤန့ၣ် အနုာ်လီၤလၢပှၤကညီအကိာ်ပူၤန့ၣ် ထီဘိန့ၣ် အဆီတလဲသးလီၤ ထီဘိန့ၣ် အဆီတလဲအက့ၢ်အဂီၤမ့ၢ်နီၤ အဃိသတးန့ၣ် တဲဒၣ်ကီလၢနကမၤလိအီၤမ့ၢ်နီၤ အဝဲသ့ၣ်ဆီတလဲအသးဒီးဒီအသးသ့မ့ၢ်နီၤ အဃိသတးန့ၣ် ကီလၢနကမၤလိအီၤဒီး ကီလၢနကထုးထီၣ်ကသံၣ်ကသီ ခီဖျိလၢအဝဲသ့ၣ်ဆီတလဲဝဲဒၣ် HIV တၢ်ဆါဃၢ်န့ၣ်မ့ၢ်နီၤ အဆီတလဲသးအါကတၢၢ်လီၤမ့ၢ်နီၤ အဆီတလဲသးအါကတၢၢ်အဃိသတးန့ၣ်နီၤ တံာ်တာ်ယံာ်ဝဲဒၣ်လၢပှၤကထုးထီၣ်ဝဲဒၣ်ကသံၣ်ကသီမ့ၢ် ဘၣ်မနုၤအဃိလဲၣ် နမၤလိအီၤနီၤ နမၤလိဝဲဒၣ်တၢ်ဆါဃၢ်တခါအံၤအက့ၢ်အဂီၤဒီး အဝဲအိၣ်မူဒ်အံၤဒီး ခဲကနံၣ်အဝဲန့ၣ်နီၤ ကဲအဝဲသ့ၣ်တဲဝဲဒၣ်နီၤ ဘၣ်သ့ၣ်သ့ၣ်ပကဒိးန့ၢ်ဘၣ်ဝဲဒၣ် coronavirus ကသံၣ်ဒီသဒၢန့ၣ် အဆိကတၢၢ်လၢအဝဲန့ၣ် 2011 လါ 2021 လါ January ဖဲန့ၣ်မ့ၢ်နီၤ ဒီး ဒ်န့ၣ်တဲဝဲဒၣ်လၢဘၣ်သ့ၣ်သ့ၣ်မ့ၢ်နီၤ တၢ်ဆါဃၢ်တခါအံၤန့ၣ် ပမ့ၢ်တဒိးန့ၢ်ဘၣ်ကသံၣ်သၢ ခါတခါအံၤန့ၣ် ကဆီတလဲတၢ်ဒိန့ၣ် အိၣ်စှၤဒံးလီၤအဃိသတးန့ၣ် ပာ်ဂၢၢ်ပာ်ကျၢၤဝဲတဘူၣ်ဒံးဘၣ်မ့ၢ်နီၤ ကစဲးမၤလိအါထီၣ်ဝဲ မ့ၢ်ဝံၤန့ၣ် ကပာ်ဂၢၢ်ပာ်ကျၢၤဝဲ အဝဲန့ၣ်မ့ၢ်ဒၣ်တၢ်ကစီၣ်တခါဒီး Saint Paul သ့ၣ်န့ၣ် အါတက့ၢ်န့ၣ် ဒၣ်ဆီတလဲတခါအဃိ အဝဲအံၤန့ၣ်ကဲဝဲဒၣ် အဝဲန့ၣ် Delta မ့ၢ်နီၤ Delta ကဘီယူၤ company မ့ၢ်နီၤ ဒီး တနံၤညါအံၤန့ၣ် Delta ကဘီယူၤ company န့ၣ် အဝဲဘိးဘၣ်ရၤလီၤဝဲဒၣ်လၢနီၤ တလဲၤယူၤလၢၤဝဲလၢအဝဲန့ၣ် ကီၢ်အမဲရကၤဝ့ၢ် 11 ဖျၢၣ်ဘၣ်နီၤ တလဲၤယူၤလၢၤဝဲဘၣ် ပတုာ်ကွံာ်ဝဲဒၣ်အဝဲန့ၣ် ပတဲဒ်လဲၣ် အ company 90 မျးကယၤ အဝဲသ့ၣ်ကယူၤဝဲဒၣ်လၢထံ အဃိသတးန့ၣ် ဝ့ၢ် 11 ဖျၢၣ်လၢ Colorado နီၤ အကျဲအိၣ်ဝဲဒၣ်လွံၢ်ကျိ Atlanta မ့ၢ်နီၤ နာ်က့နီၤ ကဘီယူၤတလဲၤ Delta မ့ၢ်နီၤ ကဘီယူၤဃၣ်ဃၢၤဒ်လဲၣ် နာ်က့ ကဘီယူၤ company လၢအမ့ၢ် Delta န့ၣ်နီၤ တလဲၤယၤ Bangor ယူၤအဝဲန့ၣ်အကလၢ ဒီးဝ့ၢ်သၢဖျၢၣ်ဖျၢၣ်န့ၣ်ကီး Delta တလဲၤယူၤလၢၤဘၣ်နီၤ ဒီး လွံၢ်ဘ့ၣ်တဘ့ၣ်န့ၣ် Flint Michigan နီၤ Flint ဆူ Fort Smith Delta ဒီးမ့မ့ၢ်လၢအတၢ်ယူၤမ့ၢ်နီၤ စံးတၢ်န့ၣ် Delta ကဘီယူၤလၢတအိၣ်ဖဲန့ၣ်ဘၣ် နမ့ၢ်ကလဲၤလၢဝ့ၢ်ဃၣ်ဃၢၤလၢ Denver သ့ၣ်ဂ့ၤနီၤ နကဘၣ်လဲၤဝဲဒၣ်လၢ United Airlines မ့ၢ်နီၤ United Airlines ကမ့ၢ်က့ၤဝဲဒၣ် ကဘီယူၤကျိၤထဲတဘ့ၣ် ဒီးဝ့ၢ်ဆူညါတဖျၢၣ်န့ၣ်ကဲဒၣ် Peoria, Illinois မ့ၢ်နီၤ ယကိးဒၣ်ကမၣ်သ့ၣ်ညါဘၣ် လၢ Illinois Peoria ဝဲဒၣ်ဆူ Atlanta ဒီး Minneapolis နီၤ န့ၣ် Santa Barbara, California နီၤ လၢ Santa Barbara, California စ့ၢ်ကီး နတထံၣ်လၢအဝဲန့ၣ် အဝဲဒီးဆူညါန့ၣ်နီၤ Williston, North Dakota နီၤ North Dakota Williston ဝဲန့ၣ်မ့ၢ်ဝဲဒၣ်ဝ့ၢ် 11 ဝ့ၢ်ဖိနီၤ တၢ်ကစီၣ်လၢ Facebook အဝဲပာ်ဃာ်ဒီး mask ယါနီၤ ဒီးအလဲၤဃီၤအဆန္ဒပြအကဲ protest မ့ၢ်နီၤ ဖဲန့ၣ်ပၢၤကီၢ်ဟဲဂီၤ ပၢၤကီၢ်သုး ပၢၤကီၢ်ပိာ်စးယါန့ၣ်မ့ၢ် အဝဲသ့ၣ်ဆီၣ်လီၤဃံၤဝဲဒၣ်သးပှၢ်တဂၤန့ၣ်ဒီး အခိၣ်သးဃံ ဘၣ်ထံးဒီးအဝဲန့ၣ် အိၣ်ခိးဝဲဒၣ် 75 နံၣ်နီၤ အမံၤမ့ၢ်ဝဲဒၣ် Martin Gugino နီၤ Martin Gugino သးပှၢ်ဒီးအဝဲလီၤဃံၤဒီး အခိၣ်သးဃံဘၣ်ထံးဘ့ၣ်အိးထီၣ်သး department လၢ Buffalo နီၤ emergency response team အဂၤ 57 ဂၤန့ၣ်နီၤ အဝဲသ့ၣ်ဟးထီၣ်ဝဲဒၣ် အဝဲသ့ၣ်ဟးထီၣ်ဝဲဒၣ်လၢအမူဒါပူၤ ဘၣ်မနုၤဃိလဲၣ် အဝဲသ့ၣ်ထံၣ်ဝဲဒၣ်လၢအဝဲန့ၣ်ပၢၤကီၢ်ခံဂၤမ့ၢ်နီၤ ပၢၤကီၢ်ဖဲန့ၣ်ကျါဒီဒူၣ်နာ်က့အဆီၣ်တၢ်တဂၤ ဒီးအဝဲတဂၤန့ၣ်လဲၤယူၤထီၣ်ဒီးအသကိးယူၤကွံာ်မ့ၢ်နီၤ အဃိသတးန့ၣ်လၢ ပၢၤကီၢ်ခံဂၤန့ၣ်နီၤ ဆီၣ်လီၤဃံၤဝဲဒၣ်သးပှၢ် 75 နံၣ်တဂၤဒီးအဘၣ်ဒိနီၤ ဒီးဘၣ်လဲၤအိၣ်လၢ emergency ဒီးအဝဲန့ၣ် ဘၣ်ဒိနးတစဲးဖိမ့ၢ်နီၤ နာ်က့တသံတၢ်ဝဲအံၤန့ၣ်နီၤ တလၢခၢၣ်နီၤ တလၢခၢၣ်ဒီးအဝဲန့ၣ်တမ့ၢ်ဝဲဒၣ်ပှၤကညီအတၢ်မၤဘၣ်မ့ၢ်နီၤ ပကတဲလဲၣ် ပဘၣ်အိၣ်လၢအလီၤသးဘၣ်အၢ ကီၢ်ဆန္ဒပြဒီးဝဲဒၣ် Andrew Cuomo စ့ၢ်ကီးဒ်န့ၣ်နီၤ အဝဲတဲဝဲဒၣ်နီၤ New York ပၢၤကီၢ် department န့ၣ်နီၤ ကဘၣ်ဟံးမူဟံးဒါဝဲဒၣ်တၢ်ဂ့ၢ်ဝဲတဲာ်တဲာ်ဒီးကဘၣ်အဝဲန့ၣ် ကဘၣ်စံၣ်ညီၣ်ဝဲဒၣ်ပှၤလၢအမၤကမၣ်တၢ်ခံဂၤမ့ၢ်နီၤ တဲဝဲဒၣ် ကွၢ်အဒိလၢအတၢ်ကဲထီၣ်လၢ Saint Paul, Minneapolis သ့ၣ် လၢ Minnesota သ့ၣ်န့ၣ် ဟံးန့ၢ်အဒိနီၤ ပၢၤကီၢ်မၤသံဝဲဒၣ်ပှၤထံဖိကီၢ်ဖိတဂၤဒီး တၢခံသၢ အဝဲန့ၣ် က့ သုနံၤသုသီလၢအဃိသတးန့ၣ် ပှၤမူဂီၢ်မုၢ်တၢထီၣ်တၢလီၤအဃိသတးန့ၣ် ပတဘၣ်အိၣ်ခိးတုၤလၢတၢ်ကန့ၣ်ကဲထီၣ်ဘၣ်နီၤ ကဘၣ်ဟံးမူဒါနီၤ ဒီးအဝဲန့ၣ်ကဘၣ်လိာ်ကွီၢ်ဝဲဒၣ်ပှၤခံဂၤန့ၣ်နီၤ ပၢၤကီၢ်ခံဂၤလၢအဆီၣ်လီၤဃံၤဝဲဒၣ်အဘျးစဲဒီးအဃိသတးန့ၣ်နီၤ ဘၣ်သ့ၣ်သ့ၣ်န့ၣ် ပှၤကလိာ်ကွီၢ်အဝဲသ့ၣ်မ့ၢ်နီၤ ပှၤကလိာ်ကွီၢ်လၢအဝဲသ့ၣ်မၤ အဝဲဟဲဂီၤန့ၣ်နီၤ တကြၢးဘၣ်မ့ၢ်နီၤ အတလူလီၤ အဝဲတကၠီၤတၢ်စုကဝဲၤဘၣ် တသူတၢ်စုဆူၣ်ဃီၣ်တကးဘၣ်နီၤ ပၢၤကီၢ်တဖုဟဲဂီၤဒီး အဝဲလဲၤဃီၤဒီး အတဲမတၤဒ်လဲၣ်အီၤဒီး ပတနၢ်ဟူဘၣ် ပထံၣ်လၢ အဝဲန့ၣ် တၢ်ဂီၤပူၤလီၤမ့ၢ်နီၤ လၢ video ပူၤ ဒီးသးဃံန့ၣ်နီၤ ဘၣ်ဒီးအဝဲန့ၣ် အိၣ်ခဲတခါအံၤ ဒီးသွံၣ်လီၤမ့ၢ်နီၤ အဃိသတးန့ၣ် ပၢၤကီၢ်ခံဂၤအံၤန့ၣ်နီၤ ခဲအံၤန့ၣ် တၢ်ကလိာ်ကွီၢ်အဝဲသ့ၣ်လၢအမၤကမၣ်တၢ်ဖီခိၣ်မ့ၢ်နီၤ ဒီးယဆၢမုၢ်လၢ်လၢတၢ်ကလိာ်ကွီၢ် ဘၣ်မနုၤဃိလဲၣ် နကွၢ်ဖုသးပှၢ်ဒီးဖးသးပှၢ်ညါနီၤ ဖးသးပှၢ်ညါ 75 နံၣ် ဒီးအဝဲနီၤ အဃိသတးန့ၣ် ဆိကမိၣ်သးပှၢ်ဒီးအဂ့ၤဘၣ်တနၢၤဘၣ်နီၤ ပၢၤကီၢ်တဂၤန့ၣ်က့ ဆီၣ်တၢ်ဒီးအဂံၢ်ဆူၣ်က့နီၤ ဝဲလီၤဃံၤန့ၣ် အခိၣ်သးဃံ okay အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါန့ၣ် ဒီးဆူညါတခါန့ၣ်နီၤ ဆူညါတခါန့ၣ်နီၤ အဝဲန့ၣ်ပှၤမံၤဟူသၣ်ဖျါလၢ basketball နီၤ လၢအမံၤမ့ၢ်ဝဲဒၣ် Michael Jordan နီၤ Jordan န့ၣ် Michael Jordan န့ၣ် အမံၤဒိၣ်မး အဝဲအိၣ်ဒီး brand မ့ၢ်နီၤ အမံၤတခါလၢ coffee သ့ၣ် ခိၣ်ဖျီၣ်သ့ၣ် တၢ်ကူတၢ်ကၤသ့ၣ်လၢ Jordan brand သ့ၣ် သုဖိသ့ၣ်ညါလီၤဘၣ် ပှၤသးစၢ် ဒီး George Floyd လီၤဝဲဒၣ်စ့ အကိးကွဲၤ 100 လၢဆူမဲာ်ညါနံၣ် 10 အတီၢ်ပူၤနီၤ ဆူမဲာ်ညါနံၣ် 10 အတီၢ်ပူၤန့ၣ်နီၤ အဝဲကမၤဘူၣ်လီၤလုာ်ဒူၣ်လီၤဆီအတၢ်တီတၢ်လိၤအဂီၢ်မ့ၢ်နီၤ လၢတၢ်ခးတၢ်ကရၢကရိတဖၣ်လၢ အမၤစၢၤဝဲဒၣ်ကၠိကီးလၢအဝဲန့ၣ် ပှၤသူဖံဖိအိၣ်တၢ်လီၢ်မ့ၢ်ဂ့ၤနီၤ တၢ်ကရၢကရိလၢ အဝဲန့ၣ်မ့ၢ်ဝဲဒၣ် Michael Jordan လၢအမံၤဒိၣ်လၢ အဝဲတၢ်ဖိတၢ်လံၤ brand တဖၣ်အမံၤဒိၣ်လၢအဆါဝဲန့ၣ် ကန့ၢ်ဒီဒူၣ်ညါနီၤ အဝဲန့ၣ်ကဲဒၣ် Michael Jordan မ့ၢ်နီၤ okay ဆူညါလၢအဝဲသ့ၣ်ဆိကမိၣ်ဝဲလၢ ပှၤန့ၣ်လၢအဝဲတၢ်လီၢ် 4 တီၤန့ၣ် တဲဒၣ်ပှၤကွံာ်လီၤဝဲဒၣ်ထၢၣ်တခါလၢအလီၤဂာ်ဝဲဒၣ်ဒီးမ့ၣ်ပိၢ်နီၤ ဒ်န့ၣ်အသိးနီၤ ပှၤတဂၤန့ၣ်နီၤ အလဲၤနုာ်အနီၢ်နုာ်ဝဲဒၣ်အကါလၢအဝဲန့ၣ် Target မ့ၢ်နီၤ Target store ပူၤမ့ၢ်ဝံၤန့ၣ် ကွံာ်လီၤဝဲဒၣ်တၢ်ဘိတခါမ့ၢ်နီၤ အဃိသတးန့ၣ် ပသ့ၣ်ညါဝဲနီၤ ဘၣ်မနုၤဃိလဲၣ် လၢကီၢ်အမဲရကၤန့ၣ် တၢ်ကဲထီၣ်လၢအပူၤကွံာ်န့ၣ် တၢ်ကဲထီၣ်အိၣ်လၢမ့ၣ်ပိၢ်သ့ၣ်မတၤ အဃိသတးန့ၣ်နီၤ ကဲဒၣ်တၢ်ကစီၣ်တခါ okay အဃိသတးန့ၣ် တဟါညါအံၤ တၢ်ကစီၣ်ကစဲးကရဲးန့ၣ် ကမ့ၢ်ဒၣ်ပှဲၤအံၤ ဒီးပကထဲကွဲးဒၣ် break မ့ၢ်နီၤ 10 minutes ဘျီန့ၣ် ယကတဲပျးသုတၢ်ဂ့ၢ်လၢ အလီၤထုးန့ၢ်သးဘၣ်ဃးဝဲဒၣ်ဒီးကီၢ်အမဲရကၤဒီး Vietnam တၢ်ဒုး ဒီးကီၢ်အမဲရကၤရှုံးလၢကျဲဒ်လဲၣ် ဘၣ်မနုၤဃိကီၢ်အမဲရကၤရှုံးလဲၣ် ဒီးလၢအခီၣ်ထံးလံ ဘၣ်မနုၤဃိအဝဲသ့ၣ်လဲၤဒုးဝဲဒၣ်တၢ်လၢ Vietnam လဲၣ်မ့ၢ်နီၤ.